ဖဲ 2006 နံၣ်အဆၢကတီၢ် ကီၢ်ပယီၤသုးမီၤစိရိၤ ဒုးအိၣ်ထီၣ်ဝဲ ဒုးယၤတၢ်ရဲၣ်တၢ်ကျဲၤဖးဒိၣ်လၢ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ်ဟီၣ်ကဝီၤပူၤအဃိ ဆှၢထီၣ်ဝဲအသုး ဗျူဟာခံဘ့ၣ်, ဟဲထီၣ်ဝဲကျဲလၢတီအူဆူဘူၣ်ဆၣ်ခံ, ဒီးဟဲထီၣ်ဝဲကျဲလၢလၢၢ်ဒိၣ်ဆူပိၢ်ဃ့ခိၣ်, ဒီးနုာ်လီၤဟူးဂဲၤဝဲလၢ ကီၢ်ရ့ၣ်မုၢ်တြီၢ် သုးက့ယဲၢ် လူသီကီၢ်ဆၣ်ဟီၣ်ကဝီၤပူၤန့ၣ်လီၤ. ဒ်သိးဒီးကီၢ်ပယီၤသုးမီၤစိရိၤ ဗျူဟာခံဘ့ၣ်အံၤ ဟူးဂဲၤဒီးဒိၣ်စိလၢလူသီကီၢ်ဆၣ်ဟီၣ်ကဝီၤပူၤကသ့အဂီၢ် တ့ထီၣ်ဝဲသိလ့ၣ်ကျဲတဘိလၢ လၢၢ်မုၢ်ပျီဒီးခ့ပူၤဟီၣ်ကဝီၤအဘၢၣ်စၢၤန့ၣ်လီၤ. ဆီလီၤစ့ၢ်ကီးဝဲအသုးလၢသိလ့ၣ်ကျဲအကပိာ်ကပၤတတီၤဘၣ်တတီၤဒီး ဟူးဂဲၤဝဲဒုးယၤအတၢ်ရဲၣ်တၢ်ကျဲၤန့ၣ်လီၤ. ခီဖျိလၢတ့ထီၣ်ဝဲသိလ့ၣ်ကျဲဒီးဟူးဂဲၤဝဲဒုးယၤဂ့ၢ်ဝီအဃိ ဒူသဝီလၢအအိၣ်ဘူးဖဲန့ၣ် လၢအမ့ၢ်ဝဲ ဘိၣ်နၢ်ဒၢသဝီ, တီခူမုၢ်ဒၢသဝီ, ဆိပၢၤခိၣ်သဝီ, ကဘီခံသဝီသ့ၣ်တဖၣ် ဘၣ်သုးလီၢ်သုးကျဲဒီးဃ့ၢ်မှံဟးဖျိး ဒီးကဲထီၣ်ဝဲပှၤလီၢ်အိၣ်ကမှံန့ၣ်လီၤ. ပှၤဒူဖိသဝီဖိသ့ၣ်တဖၣ် ဘၣ်ပာ်တ့ၢ်ကွံာ်အဟံၣ်အဃီ အဒူသဝီဒီးအတၢ်ဖံးအီၣ်မၤအီၣ်အလီၢ်အကျဲသ့ၣ်တဖၣ်န့ၣ်လီၤ. ကီၢ်ပယီၤသုးမီၤစိရိၤအဗျူဟာခံဘ့ၣ် လၢအဟူးဂဲၤဝဲလၢ ကီၢ်ရ့ၣ်မုၢ်တြီၢ် လူသီကီၢ်ဆၣ်ဟီၣ်ကဝီၤပူၤတဖၣ် သူဝဲသိလ့ၣ်ကျဲအံၤလၢတၢ်ဆှၢထီၣ်တၢ်အီၣ်တၢ်အီမ့ၢ်ဂ့ၤ, ဆှၢတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ လၢအသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. ဖဲအဝဲသ့ၣ်တဖၣ်လ့ၣ်ထီၣ်လ့ၣ်လိၤဒီး ဆှၢတၢ်အီၣ်တၢ်အီအခါမ့ၢ်ဂ့ၤ, ဆှၢတၢ်စုကဝဲၤအခါမ့ၢ်ဂ့ၤ, KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ်သုးသ့ၣ်တဖၣ် အိၣ်ခိးခးအဝဲသ့ၣ်တဖၣ်လၢကျဲအဃိ ကီၢ်ပယီၤသုးမီၤစိရိၤသ့ၣ်တဖၣ် သံဒီးဘၣ်ဒိဘၣ်ထံးဒီး ကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်သူဝဲသိလ့ၣ်ကျဲဝဲအံၤန့ၣ်လီၤ. ပမ့ၢ်ကွၢ်က့ၤတကပၤတခီ ကီၢ်ပယီၤသုးမီၤစိရိၤသ့ၣ်တဖၣ် ကဆှၢတၢ်အီၣ်တၢ်အီလၢအပှၤသုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်မ့ၢ်ဂ့ၤ, ကဆှၢတၢ်စုကဝဲၤလၢအပှၤသုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်မ့ၢ်ဂ့ၤ, မ့ၢ်တသူဝဲသိလ့ၣ်ကျဲတဘိအံၤဘၣ်န့ၣ် သ့စ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, ဆှၢထီၣ်ဝဲတၢ်အီၣ်တၢ်အီမ့ၢ်ဂ့ၤ, တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ, ဆှၢခီဖျိဝဲလၢ တီအူဆူဘူၣ်ဆၣ်ခံ သ့ဝဲ, ဒီးဆှၢခီဖျိဝဲလၢလၢၢ်ဒိၣ်ဆူပိၢ်ဃ့ခိၣ်န့ၣ် သ့ဝဲဒၣ်န့ၣ်လီၤ. ခီဖျိလၢတၢ်ဘၣ်ဒိဘၣ်ထံးအိၣ်ထီၣ်လၢ သူဝဲသိလ့ၣ်ကျဲတဘိအံၤအဃိ စးထီၣ်ဖဲ 2009 နံၣ်န့ၣ် တစူးကါသူလၢၤဝဲသိလ့ၣ်ကျဲတဘိအံၤလၢၤဘၣ်န့ၣ်လီၤ. ခီဖျိလၢ တၢ်မၤတံာ်တာ်မ့ၢ်ဂ့ၤ, တၢ်ခိးခးအီၤလၢကျဲမ့ၢ်ဂ့ၤ, ဖဲအဝဲသ့ၣ်တဖၣ်ဆှၢဝဲတၢ်အီၣ်တၢ်အီအခါ, ဒီးအဝဲသ့ၣ်တဖၣ်ဆှၢဝဲဒၣ်တၢ်စုကဝဲၤအခါအဃိ, စးထီၣ်ဖဲ 2009 နံၣ်န့ၣ် တစူးကါသူလၢၤဝဲသိလ့ၣ်ကျဲတဘိအံၤလၢၤဘၣ်န့ၣ်လီၤ. ခီဖျိလၢအဝဲသ့ၣ်တဖၣ် တစူးကါသူလၢၤဝဲသိလ့ၣ်ကျဲတဘိအံၤလၢၤဘၣ်အဃိ, တၢ်မုာ်တၢ်ဘိသ့ၣ်တဖၣ်မဲထီၣ်, သ့ၣ်ထူၣ်ဝၣ်ဘိသ့ၣ်တဖၣ်ဒိၣ်ထီၣ်ဝဲဒီး သိလ့ၣ်ကျဲဝဲအံၤ လီၤဘၢကွံာ်ဝဲဒီးကဲထီၣ်က့ၤဝဲဒၣ်ပှၢ်န့ၣ်လီၤ. ဖဲ 2012 နံၣ် KNU ကညီဒီကလုာ်စၢဖှိၣ်ကရၢမၤဝဲတၢ်ပတုာ်တၢ်ခးဒီး ဦးသိန်းစိန် ပဒိၣ် ဝံၤအလီၢ်ခံ တၢ်အၢၣ်လီၤတူၢ်လိာ်လၢအမ့ၢ်ဝဲ သုးခံခီခံကပၤ ဆီလီၤအလီၢ်သ့ဖဲ ဟီၣ်ကဝီၤလၢခံခီခံကပၤအၢၣ်လီၤလိာ်သးသ့အဖီခိၣ်န့ၣ်လီၤ. ဟီၣ်ကဝီၤလၢအမ့ၢ်ကီၢ်ပဒိၣ်အသုးအသိလ့ၣ်အကျဲလီၢ်လံၤ လၢတ့ထီၣ်ဝဲဖဲခ့ပူၤဒီးလၢၢ်မုၢ်ပျီ အဘၢၣ်စၢၤတဘိအံၤ ဘၣ်ဝဲဒၣ်လၢကမျၢၢ်ဖိသ့ၣ်တဖၣ်အတၢ်ဖံးအီၣ်မၤအီၣ်အလီၢ်အကျဲ, ကမျၢၢ်ဖိသ့ၣ်တဖၣ်အဒူသဝီအဃိ, တကတီၢ်ဃီ KNU ကညီဒီကလုာ်စၢဖှိၣ်ကရၢ ဒီးကီၢ်ပယီၤ ဦးသိန်းစိန် ပဒိၣ်မၤဝဲတၢ်ပတုာ်တၢ်ခးလိာ်သးအဖီခိၣ်, ကမျၢၢ်ဖိသ့ၣ်တဖၣ် ဟဲက့ၤဆီလီၤက့ၤအဒူသဝီ ဒီးဖံးအီၣ်မၤအီၣ်က့ၤတၢ်လၢဟီၣ်ကဝီၤဖဲန့ၣ်ကသ့အဂီၢ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ပာ်ပနီၣ်ဝဲ တၢ်လီၢ်သ့ၣ်တဖၣ်အံၤလၢ ကီၢ်ပဒိၣ်အသုးသ့ၣ်တဖၣ် ဟဲဆီလီၤအလီၢ်တသ့ဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ်အတၢ်ပာ်သးအံၤ ဆှၢဒုးသ့ၣ်ညါစ့ၢ်ကီးဝဲဆူ ကီၢ်ပဒိၣ်အသုးပှၤဘၣ်မူဘၣ်ဒါ တိုင်းမှူး အအိၣ်န့ၣ်လီၤ. ဖဲ 2012 နံၣ် KNU ကညီဒီကလုာ်စၢဖှိၣ်ကရၢ မၤဝဲတၢ်ပတုာ်တၢ်ခးဒီး ဦးသိန်းစိန် ပဒိၣ်ဝံၤအလီၢ်ခံ ပှၤဒူဖိသဝီဖိလၢဃ့ၢ်မှံဟးဖျိးတ့ၢ်ဖဲ 2006 နံၣ်သ့ၣ်တဖၣ် ဟဲက့ၤသူၣ်ထီၣ်က့ၤအဒူသဝီဒီး ဖျးထီၣ်က့ၤအစံၣ်လီၤပှဲၤလီၤလၢအလီၤဘၢသ့ၣ်တဖၣ်ဒီး အိၣ်ဆိးဖံးအီၣ်မၤအီၣ်လုၢ်အီၣ်သးသမူလၢအလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ဖဲ 2015 နံၣ် တၢ်မၤဝဲဒၣ်ထံကီၢ်ဒီဘ့ၣ်တၢ်ပတုာ်တၢ်ဒုး NCA ဝံၤအလီၢ်ခံ ကီၢ်ပယီၤပဒိၣ်ဒီးကလုာ်ဒူၣ်ပှၤဖီၣ်စုကဝဲၤကရၢအဘၢၣ်စၢၤ ဘၣ်ထွဲဒီးသုးခံခီခံကပၤကဘၣ်လူၤပိာ်ထွဲဝဲ တၢ်ပတုာ်တၢ်ခးအတၢ်သိၣ်တၢ်သီတၢ်ဘျၢ, သုးဂ့ၢ်ဝီအတၢ်သိၣ်တၢ်သီတၢ်ဘျၢ အိၣ်ထီၣ်ဝဲဒၣ်န့ၣ်လီၤ. တၢ်ဒုးအိၣ်ထီၣ်စ့ၢ်ကီးတၢ်ကွၢ်ဟုၣ်ကယာ်ကမံးတံာ် JMC လၢကကွၢ်စူၣ်ကယာ် သုးခံခီခံကပၤအတၢ်ဟူးတၢ်ဂဲၤန့ၣ်လီၤ. ဖဲ 2015 နံၣ်အပူၤ ကီၢ်ပဒိၣ်အသုးအတၢ်ရဲၣ်တၢ်ကျဲၤအိၣ်ဝဲလၢကဘှီဂ့ၤထီၣ်က့ၤ သိလ့ၣ်ကျဲလီၢ်လံၤလၢခ့ပူၤဒီးလၢၢ်မုၢ်ပျီ အဘၢၣ်စၢၤတဘိအံၤန့ၣ်လီၤ. NCA အပူၤ တၢ်အၢၣ်လီၤတူၢ်လိာ်အိၣ်ဝဲလၢ သုးဂ့ၢ်ဝီအတၢ်ဟူးတၢ်ဂဲၤသ့ၣ်တဖၣ် သုးခံခီခံကပၤလၢာ်မ့ၢ်မၤဝဲန့ၣ် ကဘၣ်ဒုးသ့ၣ်ညါလိာ်သးဒီး ဟံးန့ၢ်သုးခံခီခံကပၤလၢာ် အတၢ်ဘၣ်သးအဖီခိၣ် ကီၢ်ပဒိၣ်သုးကွဲးဃ့ထီၣ်လံာ်တၢ်ပျဲလၢ ကဟဲဘှီဂ့ၤထီၣ်က့ၤအသိလ့ၣ်ကျဲအံၤန့ၣ်လီၤ. ကွဲးဃ့ထီၣ်ဝဲဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ်အပှၤဘၣ်မူဘၣ်ဒါအိၣ်ခီဖျိလၢ တၢ်ကွၢ်ဆူၣ်ကယာ်ကမံးတံာ် JMC အအိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ်အပှၤဘၣ်မူဘၣ်ဒါတဖၣ် တဟ့ၣ်တၢ်ပျဲလၢ ကီၢ်ပဒိၣ်အသုးကဟဲဘှီဂ့ၤထီၣ်က့ၤ သိလ့ၣ်ကျဲအံၤဘၣ်န့ၣ်လီၤ. ခီဖျိလၢကမျၢၢ်ဖိသ့ၣ်တဖၣ်ဟဲက့ၤသူၣ်ထီၣ်က့ၤအဒူသဝီဒီး တိထီၣ်က့ၤအစံာ်လီၤပှဲၤလီၤတဖၣ်လံအဃိ ကီၢ်ပဒိၣ်သုးမ့ၢ်ဟဲမၤဂ့ၤထီၣ်က့ၤသိလ့ၣ်ကျဲဝဲအံၤန့ၣ် ပှၤဒူဖိသဝီဖိသ့ၣ်တဖၣ် ကဘၣ်သုးလီၢ်သုးကျဲဒီး ဃ့အိၣ်ကဒုလၢပှၢ်လၢ်ကျါအသီတဘျီကဒီးအဃိန့ၣ်လီၤ. ဖဲ 2018 နံၣ်ထီၣ်ကတီၢ် ကီၢ်ပဒိၣ်သုးဃ့ထီၣ်ကဒီးတၢ်ပျဲအသီတဘျီလၢ ကဟဲဘှီဂ့ၤထီၣ်သိလ့ၣ်ကျဲလီၢ်လံၤတဘိအံၤ ခီဖျိတၢ်ကွၢ်ဆူၣ်ကယာ်ကမံးတံာ် JMC အအိၣ်အသီတဘျီကဒီးန့ၣ်လီၤ. ဘၣ်ဆၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် သုးက့ယဲၢ် တဟ့ၣ်တၢ်ပျဲဘၣ်. ဘၣ်ဆၣ်သနာ်က့ ဒ်ကီၢ်ပဒိၣ်အသုးသ့ၣ်တဖၣ်အတၢ်ရဲၣ်တၢ်ကျဲၤအိၣ်အသိး ကမၤဝဲတုၤအကဲထီၣ်အဖီခိၣ် ဖဲ 2018 နံၣ် လါမးရှး 4 သီဟါခီဒီး 5 သီဂီၤခီအဆၢကတီၢ် ကီၢ်ပဒိၣ်အသုး တပခ ကလံၤထံးကီၢ်ခီသုး ဝဲၤလီၢ်ခိၣ်သ့ၣ် အသုးရ့ၣ်ဃုရ့ၣ် ဂံၢ်ဘါပာ်ဖှိၣ် ဟဲထီၣ်ဝဲဒၣ်ဖဲ ကီၢ်ရ့ၣ်မုၢ်တြီၢ် လူၤသီကီၢ်ဆၣ် လၢမုၢ်ပျီကရူၢ်ဒီးခ့ပူၤကရူၢ်ဟီၣ်ကဝီၤအပူၤန့ၣ်လီၤ. ဟဲထီၣ်ဝဲတၢ်ဂ့ၢ်တခီ ကဟဲမၤဂ့ၤထီၣ်က့ၤသိလ့ၣ်ကျဲလၢ လၢမုၢ်ပျီဒီးခ့ပူၤအဘၢၣ်စၢၤ ဒီးကဆှၢဝဲတၢ်အီၣ်တၢ်စုကဝဲၤလၢ အသုးလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. ဟဲတုၤတဘျီဃီ ဘၣ်သဂၢၢ်ခးလိာ်အသးဒီး ဒူသဝီဂၢၤဟံၣ်တဖၣ်န့ၣ်လီၤ. တၢ်ဂ့ၢ်ကဲထီၣ်သးဒ်အံၤန့ၣ် မ့ၢ်ဝဲကီၢ်ပယီၤပဒိၣ်အသုးတဖၣ် တဒိကနၣ်မၤထွဲဝဲဒ်တၢ်ပာ်ပနီၣ်န့ၢ်အီၤ တၢ်ပနီၣ်တဖၣ်အဖီခိၣ် မၤဝဲတလၢကွံာ်ဝဲဒီး ဒ်အဝဲသ့ၣ်အတၢ်လိၣ်ဘၣ်အသိး အဲၣ်ဒိးမၤဝဲ ဒီးကမၤဝဲတုၤအန့ၣ်တစု ဒ်အတၢ်တိာ်ပာ်အသိးန့ၣ်လီၤ. လၢခံကတၢၢ်တၢ်အိၣ်သးဒီးတၢ်ကဲထီၣ်သးတဆီဘၣ်တဆီန့ၣ် ဖဲ 4 သီ 3 လါ 2018 နံၣ်ဟါခီအဆၢကတီၢ် ဟဲတလၢကွံာ်ဝဲတၢ်ပာ်ပနီၣ်ဒီး ဟဲနုာ်လီၤဖဲမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤဝံၤ ဟဲခးဝဲမုၢ်တြီၢ်ကီၢ်ရ့ၣ်ဂၢၤဟံၣ်ဘံၣ်ဘၢတဖၣ်န့ၣ်လီၤ. ဖဲ 5 သီ 3 လါ ဖဲ 2018 နံၣ် ကီၢ်ပဒိၣ်သုး စကခ 13 အဖီလာ် ခမရ 558 ခလရ 30 ခမရ 351 ဘၣ်သဂၢၢ်ခးလိာ်အသးဒီး သုးက့ယဲၢ် ဒုးယၤဟီၣ်ကဝီၤ 1 ဒုးယၤဟီၣ်ကဝီၤ 4 တၢ်ခးလိာ်သးကဲထီၣ်ဝဲသၢဘျီ, 6 သီ 3 လါ 2018 နံၣ် တၢ်ခးလိာ်သးကဲထီၣ်ဝဲလွံၢ်ဘျီ, ဖဲ 7 သီ 3 လါ 2018 နံၣ် တၢ်ခးလိာ်သးကဲထီၣ်ဝဲတဘျီ, ဖဲ 8 သီ 3 လါ 2018 နံၣ် တၢ်ခးလိာ်သးကဲထီၣ်ဝဲခံဘျီ, ဖဲ 9 သီ 3 လါ 2018 နံၣ် တၢ်ခးလိာ်သးကဲထီၣ်ဝဲခံဘျီ, စးထီၣ်လါမၤရှး 5 သီ တုၤလၢ 9 သီ တၢ်ခးလိာ်သးကဲထီၣ်ဝဲခဲလၢာ် 12 ဘျီန့ၣ်လီၤ. လၢတၢ်ဘၣ်သဂၢၢ်ခးလိာ်သးဒ်အံၤအဖီခိၣ် ကမျၢၢ်လၢသဝီဃိးဖျၢၣ် ဘၣ်ဃ့ၢ်ပူၤဖျဲးအသး ဒီးအိၣ်ကဒုလၢပှၢ်လၢ်ကျါ တုၤဆၢကတီၢ်ခဲအံၤန့ၣ်လီၤ. ကမျၢၢ်ဘၣ်ကီဘၣ်ခဲအနီၣ်ဂံၢ်ခဲလၢာ်အိၣ်ဝဲ 1715 ဂၤန့ၣ်လီၤ. ကီၢ်ပဒိၣ်အသုးလၢဟဲထီၣ်ဝဲလၢအတၢ်ရဲၣ်တၢ်ကျဲၤတခါအံၤအဖီခိၣ်န့ၣ် မ့ၢ်ဝဲသုးရ့ၣ်ဃုရ့ၣ်ပာ်ဖှိၣ်ထီၣ်အသး ဒီးအပှၤနီၣ်ဂံၢ် တၢ်တဲာ်ယၤကွၢ်ကအိၣ်ဝဲ 800 ဃၣ်ဃၣ် ဒီးသိလ့ၣ်ခူၣ်ကျဲခံခိၣ်န့ၣ်လီၤ. ကီၢ်ပဒိၣ်အသုးတဖၣ် ဒ်အတၢ်ပညိၣ်အိၣ်ဝဲအသိး ဆီလီၤအသးဖဲသိလ့ၣ်ဃၣ်တဘိအံၤတတီၤဘၣ်တတီၤ ဒီးခူၣ်န့ၢ်ဝဲတၢ်ပူၤအိၣ်ဒီသဒၢအသး ဒီးအဂၤသ့ၣ်တဖၣ် ဟူးဂဲၤဝဲလၢတၢ်ချၢ ဒီးအခိၣ်လိၤဝဲဒၣ်ဆူကမျၢၢ်သ့ၣ်တဖၣ်အအိၣ်န့ၣ်လီၤ. ဆၢကတီၢ်ခဲအံၤ ကမျၢၢ်သ့ၣ်တဖၣ်ကဘၣ်ဃ့ၢ်ပူၤဖျဲးအသးတခီခီ, ကဘၣ်က့ၤဟံးအီၣ်က့ၤတၢ်အီၣ်တၢ်အီတခီခီအဃိ ကဲထီၣ်တၢ်ကီတၢ်ခဲဒီး တၢ်ဘၣ်ယိၣ်ဘၣ်ဘှီလၢကမျၢၢ်ဖိသ့ၣ်တဖၣ်အဂီၢ်န့ၣ်လီၤ.